ဟါလၢအဂ့ၤ နံၤလၢအဂ့ၤ ဂီၤလၢအဂ့ၤ ကိးဂၤဒဲးနီၤ, မိၢ်ပၢ်သရၣ်သမါဒီပုၢ်ဝဲၢ် ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel တနံၤညါအံၤ လါ September 4 သီ 2024 ဟါလီၤခီ, တၢ်ကစီၣ်တၢတဘိနီၤ ပကဟဲတဲနီၣ်သး တၢ်ဂ့ၢ်တၢ်ကျိၤဘၣ်ဃးဝဲဒၣ်အံၣ်စရ့လးန့ၣ်လီၤ. ဒီးဘၣ်မနုၤဃိလဲၣ်တၢ် ယတဲဝဲဒၣ်တၢ်ကစီၣ် update ဒီး တၢ်ကစီၣ်အိၣ်တၢ်တခါအံၤလီၤနီၤ, ဘၣ်ဃးလၢအံၣ်စရ့လးတၢ်ဒုးတဝံၤဒံးဘၣ်မ့ၢ်နီၤ, စစ်မပြီးသေးဘူးနီၤ, တိုက်နေတုန်းပဲနီၤ, ပှၤကညီနီၤတဝဲဒၣ်ဒုးဝံၤလံ တဝံၤဒံးဘၣ်နီၤ, ဒုးဘၣ်ဖၢဒံးလီၤ. ဒီးယမၤဒိၣ်န့ၢ် original တၢ်ကစီၣ်အ link ကအိၣ်ဝဲဒၣ် YouTube တၢ်အိၣ်မူဖီလာ်န့ၣ် လဲၤကွၢ်ဝဲဒၣ်သ့နီၤ, တၢ်ကစီၣ်အိၣ်ဝဲဒၣ် detail တခါခံခါလၢပကရှဲပၠးန့ၢ်လိာ်သး, ပမၤအါထီၣ်ဝဲဒၣ်တၢ်ဂ့ၢ်တၢ်ကျိၤအါထီၣ်တစဲးဖိဘၣ်ဃးဝဲဒၣ်လၢ အဝဲဒၣ်ပှၤဃုဂၤလၢအသံဝဲဒၣ်ဖဲလါလၢာ်မဟါကအုတဘ့ၣ်န့ၣ်နီၤ, လၢအမ့ၢ်ဝဲဒၣ် အံၣ်စရ့လးအပှၤဃုဂၤနီၤ, ဒ်သိးမဟါကအုန့ၣ် ပၣ်ဃုာ်ဝဲဒၣ်တဂၤအကျါန့ၣ်မ့ၢ်ဝဲဒၣ် အမဲရကၤဒီးအံၣ်စရ့လးအစးမ့ၢ်နီၤ citizen, ဒီးဖဲဖဲန့ၣ်ဒီး အမဲရကၤန့ၣ်က့အသးတမုာ်ဘၣ် ဘၣ်ဃးလၢ ပှၤဃုဂၤတၢ်သံအဂ့ၢ် ပၣ်ဃုာ်ဝဲဒၣ်အဝဲဒၣ်အပှၤတဂၤန့ၣ်လီၤ. ဒီးတနံၤအံၤ ပမၤန့ၢ်ဝဲဒၣ်တၢ်ကစီၣ်လၢ Hezbollah နီၤ, Hezbollah ဒီးဖုသံန့ၢ်ထီၣ်ဘၣ်အသးလံနီၤ, Hezbollah ခးလီၤကဒီးဝဲဒၣ်အံၣ်စရ့လးနီၤ, Hezbollah ဒ်န့ၣ် အိၣ်ဝဲဒၣ် Lebanon မ့ၢ်နီၤ, ခးလီၤဝဲဒၣ်အံၣ်စရ့လးနီၤ, နီၢ်ကီၢ်န့ၣ် ဂုာ်ကျဲးစၢးခးဝဲဒၣ်ဒ်သိးလၢကဝဲနုာ်လီၤလၢဝ့ၢ်ပူၤဆံးဆံး, နာ်က့ခီဖျိသးလၢအံၣ်စရ့လးအ defense ဂ့ၤအဃိဒီး ခးပိၢ်ဖးဝဲဒၣ်ခဲလၢာ်န့ၣ်လီၤ. ခးဝဲဒၣ်ပှဲၤဖျၢၣ်လဲၣ် Hezbollah န့ၣ် ဂုာ်ကျဲးစၢးခးလီၤဝဲဒၣ်မျိာ်လၢ အံၣ်စရ့လးအသီတဘျီကဒီးလၢဘျီဝဲန့ၣ် 65 ဖျၢၣ်နီၤ, ခးလီၤဝဲဒၣ်မျိာ်သ့ၣ်တဖၣ်န့ၣ် ဘၣ်ဆၣ်သနာ်က့ဒီးအံၣ်စရ့လးန့ၣ် ခးပိၢ်ဖးဝဲခဲလၢာ်နီၤ, ခးပိၢ်ဖးခဲလၢာ်ဒၣ်ကယဲၢ် ဘၣ်ဆၣ်သနာ်က့ဒီးအက့အခီလီၤတဲာ်ဝဲဒၣ်လၢ အဝဲဒၣ် ပကတဲ လီၤတဲာ်ဘၣ်ဝဲလၢတၢ်ပျီပူၤဒီးတၢ်အူထီၣ်ကဲၤထီၣ်အိၣ်ဝဲဒၣ်န့ၣ်လီၤ. ဒီးနကထံၣ်ဘၣ်ဝဲဒၣ်လၢတၢ်ဂီၤမူပာ်ဖျါအသးဖဲအံၤနီၤ. ဒီးဘၣ်ဆၣ်သနာ်က့ဒီး အံၣ်စရ့လးတဲဝဲဒၣ်လၢပှၤသံပှၤဘၣ်ဒိဒုတအိၣ်နီတဂၤဘၣ်န့ၣ်လီၤ. အဃိဒီးဆၢကတီၢ်ဖဲလၢအံၣ်စရ့လးထံဖိကီၢ်ဖိ ပာ်ဖျါထီၣ်အသးစးဒးပၠးတၢ်ခံသီသၢသီအံၤန့ၣ်နီၤ ဆၢထူသပှၢ်လီၤတမူတကိး တဝံၤဒံးဘၣ်နီၤ, တၢ်စးဒးပၠးသ့ၣ်တဖၣ်န့ၣ် တနီၤဒ်သိးတဲဒီး ပာ်တ့ၢ်တၢ်ဖံးတၢ်မၤဒီးလဲၤပာ်ဖျါထီၣ်အသးလၢစးဒးပၠးမ့ၢ်နီၤ. ဒီးခဲခဲဒ်သိးတဲန့ၣ် ကဲထီၣ်ဝဲဒၣ်တၢ်ခွဲးတၢ်ယာ်လၢဒုၣ်ဒါသ့ၣ်တဖၣ်န့ၣ် ကွၢ်ဟုၣ်ကွၢ်စူၣ်နၤဒီး အဝဲဒၣ် ဘၣ်မနုၤဖဲလၢနဂၢၤဖှိၣ်ကၢၤဖှိၣ်သး နဂုာ်ကျဲးစၢးထီဒါဝဲဒၣ်နကီၢ်ခိၣ်ကီၢ်နၢ် နခိၣ်နနၢ်ဒီးနမၤတၢ်တၢထီၣ်တၢလီၤဖဲ နထံနကီၢ်ဆၢကတီၢ်န့ၣ် နဂံၢ်စၢ်လီၤ. အဝဲဒုၣ်ဒါသ့ၣ်တဖၣ်န့ၣ် ကွၢ်ဟုၣ်ကွၢ်စူၣ်နၤလီၤ လၢအဝဲကဟံးန့ၢ်ဝဲဒၣ်တၢ်ခွဲးတၢ်ယာ်လၢကမၤနၤလၢကျဲအဘိဘိလီၤနီၤ. အဝဲသ့ၣ်တဖၣ်န့ၣ်ဟီဒီးတနၢ်ပၢၢ်ဝဲဘၣ်မ့ၢ်နီၤ. ဒီးအတမံၤဟီဒီးအတၢ်တူၢ်ဘၣ်ခီၣ်ဘၣ်အိၣ်ဝဲကစီဒီ ဘၣ်ဃးလၢပှၤဃုဂၤတၢ်သံန့ၣ် ဒီးဘၣ်ဃးလၢပှၤဃုဂၤတၢ်သံန့ၣ် တမူတကိးသ့ၣ် ပမၤန့ၢ်ဝဲဒၣ်တၢ်ဂ့ၢ်တၢ်ကျိၤတနံၤညါအံၤတစဲးဖိနီၤ. တၢ်ကစီၣ်ပာ်ဖျါဝဲဒၣ် ကွဲးဝဲဒၣ်အဂ့ၢ်ဘၣ်ဃးပှၤဃုဂၤတၢ်သံန့ၣ် ခဲခဲန့ၣ် Hamas အခိၣ်န့ၣ် Hamas အခိၣ်တဂၤအကျါန့ၣ် ကတိၤလီၤတၢ်လၢ တၢ်ကစီၣ်သန့အပူၤ ဒီးတဲဝဲဒၣ်ဒ်လဲၣ်, မ့ၢ်အဂီၤလၢအိၣ်ဖဲလဲၣ်သ့ၣ်ညါဘၣ် ကအိၣ်ဖဲတပူၤပူၤလီၤ. အဝဲအံၤ တၢ်တဂၤအံၤ တၢ်တဂၤအံၤနီၤ တၢ်တဂၤအံၤကတိၤလီၤတၢ်တဲဝဲဒၣ်လၢ ဘၣ်ဃးလၢပှၤဃုဂၤတၢ်သံအပူၤကွံာ်န့ၣ်နီၤ တဲဝဲဒၣ် Netanyahu အံၣ်စရ့လးကီၢ်ခိၣ်ကဘၣ်ဟံးဝဲဒၣ်မူဒါန့ၣ်လီၤ. ဘၣ်မနုၤဃိဘၣ်ဟံးမူဒါလီၤ တဲဝဲဒၣ် အဝဲဒၣ်ပှၤဃုဂၤတၢ်သံန့ၣ်နီၤ အံၣ်စရ့လးတဲဝဲဒၣ်လၢ Hamas ခးသံ, ဘၣ်ဆၣ်သနာ်က့ဒီး Hamas အဝဲတအိၣ်ဝဲဒၣ်တၢ်အုၣ်ကီၤသးလီၤတံၢ်လီၤဆဲးဘၣ်. အဃိန့ၣ်ဒီး ကဲထီၣ်ဝဲဒၣ်ဒုၣ်ဒါတၢ်ခွဲးတၢ်ယာ်တခါလၢတဲဝဲဒၣ် ပှၤဃုဂၤတၢ်သံန့ၣ်နီၤ တအိၣ်ဝဲဒၣ်ဒီးဖျိလီၤတံၢ်လီၤဆဲးလၢအမ့ၢ်ဝဲဒၣ် Hamas ခးဘၣ်. ဒီးဖဲဖဲန့ၣ် Hamas တဲဝဲဒၣ်လၢ ပှၤဃုဂၤတၢ်သံန့ၣ် မ့ၢ်ဝဲဒၣ် IDF သုးလၢဝဲနုာ်လီၤခးလိာ်သးတၢ်ပူၤလၢ ဝဲနုာ်ခးလိာ်သးဒီး Hamas လၢတၢ်ပူၤန့ၣ်နီၤ ခးခးခးဒီးခးဘၣ်လိာ်သးဝဲ ခးဘၣ်ဝဲဒၣ် ပှၤ hostage တၢ်ဃုဂၤန့ၣ်သ့ဝဲဒၣ်န့ၣ်လီၤ. အဃိသတးန့ၣ်နီၤ Hamas တဲဝဲဒၣ်ခဲခဲန့ၣ် အိၣ်စ့ၢ်ကီးဝဲဒၣ်လၢတၢ်သမံသမိးဝဲဒၣ် တၢ် investigate ဝဲဒၣ်လၢတၢ်ကဲထီၣ်သးသ့ၣ်တဖၣ်န့ၣ်လီၤ. န investigate ကဘၣ်ပှၤဃုဂၤန့ၣ် ပှၤက့ၤကၠီၤကၠိ က့ၤတုၤလၢအတဝီလၢဟံၣ် ပှၤမၤဘူၣ်ထီၣ်ပှၤခိၣ်လီၤဝံၤလံဒီးမ့ၢ်ဧါ. အဃိသတးန့ၣ်ဒီး ခဲခဲန့ၣ် ဒ်သိးပတဲန့ၣ်မ့ၢ်နီၤ ခီဖျိလၢ တကပၤန့ၣ် Netanyahu န့ၣ် ထံဖိကီၢ်ဖိ အဝဲဒၣ်စးဒးပၠးပၠးလံ တဘၣ်သးဘၣ်ပၠးလံဒီး ခဲကဲထီၣ်ဝဲဒၣ်ဒုၣ်ဒါတၢ်ခွဲးတၢ်ယာ်သ့ၣ်တဖၣ်န့ၣ်လၢ ဒုၣ်ဒါတဲဝဲဒၣ်ပှၤဃုဂၤလၢအသံန့ၣ် မ့ၢ်ဝဲဒၣ် IDF အသုးလၢဝဲနုာ်လီၤ ခးဝဲဒၣ်တၢ်ဖဲတၢ်ပူၤဒီးခးဘၣ်သံဝဲဒၣ်ပှၤဃုဂၤန့ၣ်လီၤ. အဝဲန့ၣ်ကမၣ်လံလွဲၢ်ဖးဒိၣ်လံနီၤ. ဘၣ်မနုၤလဲၣ် အဝဲန့ၣ်န့ၣ် ဒ်ထံဖိကီၢ်ဖိဒုဒီး အသးတမံဘၣ်ပှၤဃုဂၤတၢ်သံန့ၣ်လံမ့ၢ်ဧါ, ပှၤခးဘၣ်လၢလီၢ်ခံဖဲအခိၣ်သၣ်ဃံ ဒီးအဝဲ Hamas ဟဲဆၢထၢၣ်တဲပၠးဒီး ကဲထံၣ်ယၤ အဝဲန့ၣ် Netanyahu အိၣ်ဘၣ်တၢ်လီၢ်တဘၣ်ဘၣ်နီၤ, ထံဖိကီၢ်ဖိကတြၢနၤန့ၣ်အလီၢ်ဒီး ဘၣ်ဆၣ်နာ်က့ထံ Netanyahu န့ၣ် ဆၢထၢၣ်ဝဲဒၣ်ဒူဒူ ဆၢထၢၣ်ဝဲဒၣ်တဲာ်တဲာ်လၢအနီၢ်ကစၢ်တၢ်ဆၢတဲာ် အတၢ်တိာ်တၢ်မုၢ်လၢ်အသိးန့ၣ် လဲၤဝဲဒၣ်လိၤလိၤန့ၣ်လီၤ. အသးတဒ့ဒီသးတဟးဂီၤဘၣ်. ဘၣ်ဆၣ်နာ်က့ဒီး ဖဲလၢတၢ်ဒုးတၢ်ယၤအလါယံာ် ကဲအံၤဖီခိၣ်ဒီးလၢ ထံရူၢ်ကီၢ်သဲးပှၤမၤသကိးတၢ်သ့ၣ်တဖၣ်န့ၣ်ဒုး တၢ်ဖုထီၣ်လီၤလီၤအိၣ်နီၤ, တဂၤဒီးတဂၤ ကၠူကၠူထွဲ သုးခိၣ်သုးနၢ်နီၤ, ပှၤမၤတၢ်ကစီၣ်အခိၣ်နၢ် တဂၤဒီးတဂၤဝဲန့ၣ် တၢ်ဖုထီၣ်လီၤလီၤအိၣ်လၢတၢ် ယံာ်ထီၣ်ယံာ်ထီၣ်လၢတၢ်ထံၣ်သ့ၣ်တဖၣ်န့ၣ် တလီၤပလိာ်လိာ်သးဘၣ်န့ၣ် အိၣ်ထီၣ်ဝဲဒၣ်ကယီကယီလံန့ၣ်လီၤ. အမ့ၢ်ဒၣ်ဟီတၢ်တခါန့ၣ်နီၤ နမ့ၢ်ကွၢ်က့ၤန့ၣ် ကီၢ်ဖဲလဲၣ်တဘ့ၣ်လဲၣ်လၢအကမ့ၢ်မၤတၢ်ဒုးဒီး အတၢ်မ့ၢ်ယံာ်ဘျီဒ်န့ၣ် ထံရူၢ်ကီၢ်သဲးတၢ်ဟူးတၢ်ဂဲၤတဂၤတဂၤ ခိၣ်နၢ်တၢ်ဖံးတၢ်မၤသ့ၣ်တဖၣ်န့ၣ် တၢ်ဖုထီလီၤလီၤလီၤ တၢ်ထံၣ်တလီၤပလိာ်သးန့ၣ် အိၣ်ထီၣ်ဝဲဒၣ်န့ၣ်လီၤ. တကၠိကၠိမ့ၢ်ထုးကွံာ်ဝဲဒၣ်တဂၤ ပာ်ထီၣ်အသီတဂၤ တကၠိကၠိအဝဲဒၣ်ပာ်ထီၣ်အသီတဂၤ ထုးက့ၤဒီလံ ပာ်ဒီးအသီတဂၤ အိၣ်တနီၤနီၤ ကဖျိးဝဲဒၣ်ကီၢ်ခိၣ်လီၢ်လၤ မ့ၢ်ဧါ ဒ်သိးလၢမၤသးခဲကဲလၢအံၣ်စရ့လး တကးဒံးဘၣ်လၢ Ukraine နာ်က့န့ၣ် စးထီၣ်အသးလံနီၤ စးထီၣ်အသးလံ ပကတဲသးလၢလီၢ်ခံ ဘၣ်ဃးလၢအံၣ်စရ့လးန့ၣ် sorry Ukraine န့ၣ် အဃိန့ၣ်ဒီး အဝဲန့ၣ်မ့ၢ်ဝဲဒၣ်တၢ်တခါလၢ Hamas အခိၣ်တဲဝဲဒၣ် ပှၤလၢကဘၣ် take ဝဲဒၣ် response န့ၣ် မ့ၢ်ဝဲဒၣ် Netanyahu န့ၣ်လီၤ. ခီဖျိလၢ Netanyahu အဃိန့ၣ် ပှၤဃုဂၤန့ၣ် ဘၣ်သံဝဲဒၣ်လီၤ. ခီဖျိလၢ Netanyahu တဆဲးလီၤမံၤဘၣ်အဃိသတးန့ၣ်ဒီး ပှၤဃုဂၤန့ၣ် အမံၤအိၣ်ဝဲဒၣ်လၢစရီပူၤလၢတၢ်ကပျဲလီၤဝဲဒၣ် ဘၣ်ဆၣ်သနာ်က့ တပျဲလီၤတချုးဒံးဒီး အဝဲဒၣ် ခးလီၤသးလၢတၢ်ပူၤဒီးဘၣ်သံဝဲဒၣ်န့ၣ် မ့ၢ်ဝဲဒၣ်လၢအံၣ်စရ့လးအဃိလီၤ. မ့ၢ်လၢအံၣ်စရ့လးကီၢ်ခိၣ်အဃိလီၤ. မ့ၢ်ဝဲဒၣ်လၢအံၣ်စရ့လး IDF သုးအဃိန့ၣ်လီၤ. တမ့ၢ်ဝဲဒၣ်ပှၤဘၣ်န့ၣ်လီၤ. တဲဝဲဒၣ်ကၠၢကၠၢန့ၣ် အဝဲအံၤဒ်ဒီး ဒ်သိးပတဲန့ၣ်နီၤ ဒုၣ်ဒါတၢ်ဂီၤစုဂီၤခီၣ်ဒုဒီး တၢ်ခွဲးတၢ်ယာ်လၢနကတြၢကတြၢနစးဒီးပၠးနခိၣ်ခိၣ်အံၤဒီး အဝဲဒၣ် ဒုၣ်ဒါဟဲဂီၤလီၤစုတပၤခီၣ်တပၤဒီး အဝဲန့ၣ်န့ၣ် ကတြၢနၤန့ၣ်ဒီးအလီၢ်န့ၣ် အိၣ်ထီၣ်ဝဲဒၣ်သ့န့ၣ်လီၤ. အဝဲန့ၣ်န့ၣ် လၢအံၣ်စရ့လးမုၢ်မဆါတနံၤညါတၢ်အိၣ်သးနီၤ ဒီး လၢ West Bank သမူသကိးသ့ၣ် လၢပတဲဝဲဒၣ် West Bank န့ၣ် အိၣ်လီၤဆီတက့ၢ်ဧါ, လၢပှၤပာ်လီၤန့ၢ်ဝဲဒၣ် UN ပာ်လီၤန့ၢ်ဝဲဒၣ်တၢ်သၢက့ three zone လၢအမ့ၢ်ဝဲဒၣ် Palestine ဒီးအံၣ်စရ့လးအိၣ်ဖှိၣ်ဝဲဒၣ်တၢ် zone A zone B zone C တၢ်တခါန့ၣ်မ့ၢ်နီၤ, တၢ်ဒုးလၢ West Bank အပူၤနာ်က့န့ၣ် ပှဲၤထီၣ်ဝဲဒၣ်နွံသီလံ ဒ်သိးပတဲမဟါန့ၣ် Palestine ပှၤဖီၣ်တၢ်စုကဝဲၤ အိၣ်ဝဲဒၣ်အဖုအါမး, လၢ Hamas န့ၣ်လၢ Gaza, ဒီးခဲကဲလၢ West Bank ပူၤန့ၣ် Hamas ဒီးအိၣ်က့ၤ, ဒီးအဝဲဒၣ် Fatah ပကိးဝဲဒၣ် Fatah ဒီးအိၣ်က့ၤ, ဒီး Jihad Islamic Jihad ဒီးအိၣ်က့ၤ ဒုးလိာ်သး အံၣ်စရ့လးဝဲနုာ်လီၤခးတၢ်ဖဲ ဝ့ၢ်ခါထူ ဝ့ၢ်ထူခါ ဝ့ၢ်က့နံ ဖဲန့ၣ်န့ၣ် ဆဲးတဲာ်ဝဲဒၣ်နွံသီလံ, ဒီးအံၣ်စရ့လးမၤသံဝဲဒၣ်ပှၤ Palestine မ့ၢ်ဂ့ၤ Fatah မ့ၢ်ဂ့ၤ Hamas မ့ၢ်ဂ့ၤ သ့ၣ်တဖၣ်န့ၣ်န့ၣ် ဖီၣ်တၢ်စုတၢ်ဝဲၤန့ၣ် အိၣ်ဝဲဒၣ် ထီၣ်ဘးဝဲဒၣ် 33 ဂၤလၢတၢ်နွံသီအတီၢ်ပူၤ member မ့ၢ်နီၤ ဒုၣ်ဒါ member သ့ၣ်တဖၣ်န့ၣ် ဒီးဘၣ်ဒိစ့ၢ်ကီးဝဲဒၣ်ပှၤထံဖိကီၢ်ဖိတကယၤဘျဲၣ်န့ၣ်လီၤ. မ့မ့ၢ်လၢအံၣ်စရ့လးအသုးန့ၣ် သံဝဲဒၣ်တဂၤ, အပၢၤကီၢ်န့ၣ် သံဝဲဒၣ်သၢဂၤန့ၣ်လီၤ. ဒီး ဝ့ၢ်ထူခါအပူၤန့ၣ် ခဲခဲအံၤန့ၣ် အံၣ်စရ့လးန့ၣ် ဝဲနုာ်လီၤဒုးတၢ်ဖီခိၣ်န့ၣ်ဒီး ဝဲနုာ်လီၤဝဲဒၣ်ဒီး bulldozer ကါသ့ၣ်မးသ့ၣ် ဝဲနုာ်လီၤခူၣ်တၢ်မ့ၢ်နီၤ, ခူၣ်ဝဲဒၣ်ကျဲသ့ၣ်တဖၣ်န့ၣ်န့ၣ် ဒ်သိးလၢအိၣ်ဖဲလဲၣ် အခူၣ်ဝဲဒၣ်ကါကျဲသ့ၣ်တဖၣ်န့ၣ် ဒ်သိးလၢဒုၣ်ဒါအကါသ့ၣ်မးသ့ၣ်လ့ၣ်လိၤသုတဂ့ၤမ့ၢ်နီၤ, အဝဲ block တံၢ်ဝဲဒၣ်ကျဲကဂီၢ်န့ၣ် အဝဲခူၣ်ဟးဂီၤဝဲဒၣ်ကျဲသ့ၣ်တဖၣ်န့ၣ် လၢကၠီၣ်ပျီလၢအဝဲဒၣ်ဝ့ၢ်ပူၤန့ၣ်နီၤ, ဒ်သိးလၢကျဲသ့ၣ်တဖၣ်န့ၣ် တဘၣ်လီၢ်ဘၣ်စးဘၣ်မ့ၢ်နီၤ, ဒီးမ့ၢ်ခူၣ်ဟးဂီၤကျဲကဲကဲန့ၣ်ဒီး ဖဲတၢ်လီၢ်ဖဲန့ၣ် ဒ်သိးတဲမ့ၢ်နီၤ, မ့ၢ်ဆဲးဧါ မ့ၢ်သိဆဲးဧါ မ့ၢ် ကယဲၢ်မ့ၢ်တၢ်ဖံးအီၣ်မၤအီၣ်အလီၢ်ကျဲသ့ၣ်တဖၣ်န့ၣ် အစံးတပျ့ၤလၢၤဘၣ်နီၤ, တအိၣ်လဲၤသးလၢဘၣ်လီၢ်ဘၣ်စးလၢၤဘၣ် ဒီးဘၣ်လီၢ်ဘၣ်စးဘၣ်ဝဲလၢမ့ၢ်ဧါ, တၢ်အံၣ်စရ့လးခူၣ်တထံၣ်န့ၣ် အဝဲ လၢ bulldozer န့ၣ်န့ၣ်နီၤ အဝဲပိာ်က့ပိာ်ခီလၢမ့ၢ်ဧါ, အမၤဝဲဒၣ်ဒ်သိးလၢကမၤတံာ်တာ်ဝဲဒၣ်ဒုၣ်ဒါသ့ၣ်တဖၣ်တၢ်ကူၣ်ထီၣ်ဖးလီၤတၢ်အၢတၢ်သီအကျဲန့ၣ်မ့ၢ်နီၤ, အဝဲန့ၣ်န့ၣ် ပမ့ၢ်ကွၢ်ဝဲဒၣ်အံၣ်စရ့လးန့ၣ် မ့ၢ်ဝဲနုာ်လီၤလၢ West Bank ဝဲနုာ်လီၤလၢ Gaza ဒီးအကါတရၢအံၤမးမးလီၤ အဝဲခူၣ်ထီၣ်တၢ်နီၤ, ဒီးဒ်သိးပတဲဒုၣ်ဒါသ့ၣ်တဖၣ်အိၣ်တၢ်ပူၤအဃိန့ၣ် နဘၣ်လဲၤကၠီၤဒီးကါခူၣ်တၢ်န့ၣ် နဘၣ်ခူၣ်လီၤမ့ၢ်နီၤ, အဝဲန့ၣ်န့ၣ်တခါလၢပဘၣ်သ့ၣ်ညါထွဲစ့ၢ်ကီးဝဲဒၣ်န့ၣ်လီၤ. ဒီးဖဲဖဲအံၤနီၤ ပတဲလဲၤတဲက့ၤဒီးခီဖျိသးလၢ တၢ်ဒုးလၢ Gaza အပူၤန့ၣ်နီၤ အဝဲတဝံၤဒံးဘၣ် ဒီး လၢယါန့ၣ်ဒီးတၢ်ဆူးတၢ်ဆါဒ်သိးပတဲဝဲဒၣ် ပှၤဖိသၣ်ဖိလံၤအိၣ်တၢ်ဆါကတၢၢ်ထီၣ်ကဒီးလီၤ ပဘၣ်လဲၤဆဲးန့ၢ်ကဒီးဝဲဒၣ် ပှၤဖိသၣ်ကသ့ၣ်န့ၣ် အဝဲသ့ၣ်တီးဃာ်ဝဲဒၣ်လၢ Gaza ပူၤန့ၣ် တကလီၢ်ဒီးဃုကလးဂၤ, ဘၣ်ဆၣ်န့ၣ်ခဲန့ၣ် ဆဲးကိးမုၢ်နံၤလီၤမ့ၢ်နီၤ, တၢ်မ့ၢ်သးလၢ ပှၤမၤစၢၤတၢ်လဲၤဝဲနုာ်လီၤဒီး ဆဲးဝဲဒၣ်ကသံၣ်ကသီအကျဲသ့ၣ်အလီၢ်ကျဲသ့ၣ်တဖၣ်ဒီး ပှၤတဘၣ်ခးလီၤပသးမ့ၢ် ဒ်သိးပတဲန့ၣ်မ့ၢ်နီၤ, ပာ်ပနီၣ်ဝဲဒၣ်ဒီးအနၣ်ရံၣ်အဖီခိၣ်န့ၣ်လီၤ. အဝဲန့ၣ်တခါ ဒီးဖဲဖဲအံၤန့ၣ် ပနၢ်ဟူစ့ၢ်ကီးဝဲဒၣ်တၢ်ကစီၣ်တခါလၢအမဲရကၤန့ၣ် အဝဲဒၣ် ထံဖိကီၢ်ဖိ အံၣ်စရ့လးထံဖိကီၢ်ဖိပာ်ကမၣ်ဝဲဒၣ်အကီၢ်ခိၣ်ကီၢ်နၢ်သ့ၣ်တဖၣ်န့ၣ်လၢ အတမၤဝဲဒၣ် ceasefire ဘၣ် တဆဲးလီၤဝဲဒၣ်မံၤနီတဘျီလၢၤဘၣ်. ဒီးအဃိန့ၣ်ဒီး hostage သ့ၣ်တဖၣ်န့ၣ် ဘူးကဟဲက့ၤဘၣ်လံ တဟဲက့ၤဘၣ်ဒီးသံ, အဃိန့ၣ် အိၣ်တ့ၢ်ဝဲဒၣ်တကယၤဒီးတဂၤန့ၣ် မ့ၢ်မၤလိာ်သးကဲဒီးကသံ, အဃိန့ၣ် ဆဲးလီၤမံၤဟီနီၤ မ့ၢ်ဝဲဒၣ် အဝဲဒၣ်အကီၢ်ခိၣ်န့ၣ် ဆဲးလီၤမံၤဃဲဃဲနီၤ, ဒီးခဲခဲဒ် ceasefire ပှၤလၢအကျဲၤဒၣ်ဒ်သိးပတဲအမဲရကၤ Egypt Qatar သ့ၣ်တဖၣ်န့ၣ်ဒီး အိၣ်ပတုာ်က့ၤဘှီဘၣ်က့ၤဝဲဒၣ်တၢ်ဃ့သ့ၣ်တဖၣ်န့ၣ်မ့ၢ်နီၤ, ဒီး အမဲရကၤတဲဝဲဒၣ်လၢသးကဂုာ်ကျဲးစၢးဝဲဒၣ်လဲၤလူၤလီၤမ့ၢ်နီၤ, သးကဂုာ်ကျဲးစၢးဝဲဒၣ် ဆီၣ်သနံးဝဲဒၣ်ကီၢ်သ့ၣ်တဖၣ်လၢအကျဲၤတၢ်န့ၣ်ဒီး ကကျဲၤဝဲဒၣ်တၢ်ပတုာ်တၢ်ခးလၢ Gaza ပူၤန့ၣ် တုၤလၢအကဘၣ်ကဲထီၣ်ဝဲဒၣ်န့ၣ်လီၤ. အဃိန့ၣ်ဒီး ဒ်သိးပတဲနီၤ ပှၤအါဂၤဆီၣ်သနံးဝဲဒၣ်န့ၣ် ထဲဆဲးလီၤမံၤ ထံဖိကီၢ်ဖိအံၣ်စရ့လးဆီၣ်သနံးဝဲဒၣ်ကီၢ်ခိၣ်ဆဲးလီၤမံၤ, ဒီးပမ့ၢ်သ့ၣ်နီၣ်ထီၣ်က့ၤန့ၣ် သမူသကိးသ့ၣ်အကတၢၢ်မဟါကအု ဖဲလၢသုသ့ၣ်နီၣ်ဒီး Yahya Sinwar, Hamas အခိၣ် Yahya Sinwar တဂၤန့ၣ် ဃ့ဝဲဒၣ်လၢ ဘၣ်မနုၤဃိလဲၣ် အဝဲဒၣ် Netanyahu တဲဝဲဒၣ်လံမ့ၢ်ယၤ ဒ်သိးယတဲမဟါကအုတနံၤနီၤ ပှၤလၢမ့ၢ်ကနၣ်တၢ်ကစီၣ်ကိးမုၢ်နံၤဒီး သုကသ့ၣ်နီၣ်ထီၣ်က့ၤလီၤ မ့ၢ်တကနၣ်ဘၣ်လၢသုတယာ်တဘၣ်ဘၣ်. အဝဲ Netanyahu တဲဝဲဒၣ်လၢ ceasefire တကဲထီၣ်ဘၣ်န့ၣ် တမ့ၢ်ဝဲဒၣ်လၢသးဃိဘၣ်နီၤ blame ထဲသးတဂ့ၤ, ဒ်သိးပတဲ ပရဲၣ်လီၤဝဲဒၣ်မဟါကအု date တဆီတဆီတလါတလါဒၣ်ဝဲစုာ်စုာ်လၢ တၢ်တဲဝဲဒၣ် ceasefire န့ၣ် အံၣ်စရ့လးတူၢ်လိာ် ဟါမၢ်ဂ့ၢ်လိာ် အံၣ်စရ့လးတူၢ်လိာ် ဟါမၢ်ဂ့ၢ်လိာ် အံၣ်စရ့လးတူၢ်လိာ် ဟါမၢ်ဂ့ၢ်လိာ် တကဲထီၣ်တကဲထီၣ်တကဲထီၣ်ဘျီဒီး အကတၢၢ်တဝီဖဲမဟါကအုန့ၣ် ယဲစံဝါ ယဲစံဝါတၢ်ခိၣ်ဝါကၠီဒီးအဖိဂၤအံၤမ့ၢ်နီၤ အဝဲဒၣ်န့ၣ်ပကိးယဲစံဝါ ခဲကဲ ပတဲန့ၣ်မ့ၢ်ဟါမၢ်လၢအခိၣ်န့ၣ် ဒိၣ်ကတၢၢ်တအိၣ်ဒီးတၢ်တဂၤလီၤ. မ့ၢ်လၢအဖိဆံးတအိၣ်ဒီဒူၣ်မ့ၢ်နီၤ လၢအဒိၣ်ကတၢၢ်ခဲန့ၣ် အဝဲန့ၣ် ပှၤရဲၣ်ကျဲၤဝဲဒၣ်တၢ်ဒုးတၢ်ယၤ ပှၤလၢအဃုတၢ်စုတၢ်ဝဲၤ ပှၤလၢအကတိၤတၢ်လၢစီၢ်နီၤခိၣ်ဒီး အဝဲတဂၤဃီလီၤ. ခဲကဲ ဘၣ်မနုၤဃိလဲၣ် ဟါနံၤယဲသံလံ ပခးဝဲဒၣ်ဖဲ Iran ဝဲၢ်ခိၣ်န့ၣ်မ့ၢ်နီၤ အတၢ်တဂၤဟါနံၤယဲ ဟါနံၤယဲဒ်သံလံမ့ၢ်နီၤ အဝဲဒ်န့ၣ် ကတိၤတၢ်လၢစီၢ်နီၤခိၣ် လၢထံရူၢ်ကီၢ်သဲးကျဲန့ၣ် ကဲဝဲသံလံ ခဲကဲန့ၣ် အအိၣ်က့ၤဝဲဒၣ်လၢ အဝဲ အဒိၣ်ကတၢၢ်ဒီးယဲစံဝါန့ၣ် ယဲစံဝါတဲဝဲဒၣ်မဟါကအုလၢပူၤကွံာ် သုမ့ၢ်သ့ၣ်နီၣ်ထီၣ်က့ၤ တၢ်တဲသကိးအကတၢၢ်တဘျီ ဖဲအဝဲဒၣ် ဝ့ၢ်ဒိဟါနီၤ လၢ Qatar အဝ့ၢ်ခိၣ်န့ၣ် ယဲစံဝါတဲဝဲဒၣ်လၢ အံၣ်စရ့လးအကီၢ်ခိၣ် အံၣ်စရ့လးနီၤ Netanyahu မ့ၢ်အၢၣ်လီၤ မ့ၢ်စဲလီၤအမံၤလၢ မ့ၢ်တလူၤမၤသံ မ့ၢ်တလူၤခးသံတၢ်ဒ်သိးလၢအပူၤကွံာ် အလူၤခးသံဝဲဒၣ်အဒုၣ်ဒါခိၣ်နၢ်တရၢန့ၣ်မ့ၢ်နီၤ လၢ drone မ့ၢ်လၢကဘီယူၤဖဲဖဲ အါတက့ၢ်အလဲၤမၤသံ ပှၤကညီန့ၣ် ကွဲးဘၣ်ဂ့ၤမး အံၣ်စရ့လးန့ၣ်နီၤ လၢ Lebanon ဝ့ၢ်ခိၣ် လၢ Iran ဝ့ၢ်ခိၣ်မၤဝဲသ့ အဃိန့ၣ်ဒီး ယဲစံဝါပျံၤတၢ်က့နီၤ တဲဝဲဒၣ်လၢ အံၣ်စရ့လးမ့ၢ်အၢၣ်လီၤဝဲဒၣ်လၢ စဲလီၤမံၤလၢ အဝဲဒၣ် ယတလူၤမၤသံဝဲဒၣ်ယဲစံဝါဘၣ် ယတကူၣ်သံဝဲဒၣ်ယဲစံဝါဘၣ်န့ၣ် ယဲစံဝါဒၣ်သးကစဲလီၤမံၤလၢ တၢ်ပတုာ်တၢ်ခးလၢ Gaza န့ၣ် ကဲထီၣ်လီၤ. အဃိန့ၣ်န့ၣ် ဒ်သိးပတဲန့ၣ်မ့ၢ်နီၤ အံၣ်စရ့လးန့ၣ် ဘၣ်သးခဲလၢာ်ခဲဆ့လံ အံၣ်စရ့လးန့ၣ် တူၢ်လိာ်လံ အလိၣ်ကလၢအဝဲဒၣ် Hamas လီၤ. Hamas ဒီးအဝဲလဲၤဃ့ဝဲဒၣ်တထံၣ်န့ၣ်ဒီး နဆိကမိၣ်ကွၢ်မ့ၢ်အဝဲဒၣ် Netanyahu ကမၤ တမၤဘၣ်နီၤ ဒီးဒ်သိးပတဲတၢ်ဃ့ offer အကတၢၢ်တထံၣ်လၢဘၣ်ထုးက့ၤဝဲဒၣ်သုးလၢ ဂ့ၤသ့ၣ်တဖၣ်ခဲလၢာ်ခဲဆ့လၢ Gaza ပူၤန့ၣ် အံၣ်စရ့လးတမၤဘၣ်. နမၤဒ်အံၤန့ၣ် ဆူမဲာ်ညါန့ၣ် ကဟဲက့ၤကၠီးဝဲဒၣ်ဒုၣ်ဒါသ့ၣ်တဖၣ်န့ၣ် ကဟဲက့ၤကၠီးဝဲဒၣ်တၢ်အၢတၢ်သီ အဝဲ တၢ်အၢတၢ်သီဆူပှၤအံၣ်စရ့လးဖိဆူမဲာ်ညါ အစိၤစိၤအဃၣ်ဃၣ်န့ၣ်လီၤ. အဃိသတးန့ၣ်မ့ၢ်နီၤ Netanyahu တစဲဘၣ်. အဝဲန့ၣ်တဲဝဲဒၣ်ကဲန့ၣ်မ့ၢ်နီၤ ဒီးယဲယဲစံဝါဃ့ဝဲဒၣ်လၢ မ့ၢ်စဲမံၤန့ၣ် လၢတမၤသံသးဘၣ်န့ၣ် သးဝဲသးကစဲလီၤမံၤ စ့ၢ်ကီးန့ၣ်လီၤ. အဃိန့ၣ် နီၢ်ကီၢ်န့ၣ် နမ့ၢ်က့ၤကွၢ်န့ၣ် အအိၣ်က့ၤဒီးလၢ Hamas တခီပၤလီၤနီၤ အိၣ်လၢ Hamas တခီပၤလီၤ. ဒီးဖဲဖဲန့ၣ်ဒီး ပှၤလၢအကကဲထီၣ်ဝဲဒၣ်ဖုအုၣ်န့ၣ် မ့ၢ်ပှၤလၢအကျဲၤတၢ်တရၢန့ၣ် မ့ၢ်ကီၢ်လၢကျဲၤတၢ် မ့ၢ် Egypt မ့ၢ် America Qatar မ့ၢ် Jordan တၢ်တရၢန့ၣ်န့ၣ် အဝဲမ့ၢ် ကဲထီၣ်ဝဲဒၣ်ဖုအုၣ်လၢမ့ၢ်အံၣ်စရ့လး တဘၣ်လူၤမၤသံဝဲဒၣ်ယဲစံဝါ ဖဲန့ၣ် မၤလၢကဲထီၣ်ဝဲဒၣ် reference လၢအုၣ်သးလဲၣ် မ့ၢ်အမဲရကၤ မ့ၢ် Qatar မ့ၢ် Egypt ဆဲးလီၤမံၤဆဲးလီၤမံၤနီၤ မ့ၢ်မၤကဲန့ၣ်ဘျီဒီး အံၣ်စရ့လးန့ၣ် လူၤမၤသံဝဲအီၤတသ့လၢၤဘၣ်မ့ၢ်နီၤ ဖဲဖဲန့ၣ် ဖုအုၣ်ဧါဒီးတအိၣ်အိၣ် အံၣ်စရ့လးကီၢ်ခိၣ် Netanyahu ဒီးတဆဲးလီၤမံၤမံၤ အဃိဒၣ်န့ၣ် တကဲထီၣ်သးဘၣ်နီၤ အဃိန့ၣ် တၢ်လၢ ceasefire တကဲထီၣ်ဘၣ်န့ၣ် အတမ့ၢ်ဝဲဒၣ်ထဲအံၣ်စရ့လးတခီပၤဘၣ် Hamas စ့ၢ်ကီးလိၣ်ဝဲဒၣ် ဒီးလၢတကဲထီၣ်တကဲထီၣ်တကဲထီၣ်ဘၣ်ဒီး hostage လၢတၢ်ဖီၣ်နီၤသ့ၣ်တဖၣ်န့ၣ် သံဒီးအါထီၣ်ဝဲဒၣ်တဂၤဂၤတဂၤဂၤတဂၤန့ၣ်လီၤ. ဒီးတၢ်ဂ့ၢ်လၢ hostage သံတနီၤန့ၣ် အပၣ်ဃုာ်ဝဲဒၣ်လၢပှၤဒုးဒုးလိာ်သးဒီး အဝဲသံဝဲဒၣ်အိၣ်က့ Hamas တဲဝဲဒၣ်ဒ်အံၤ Hamas အခိၣ်ဖဲကတိၤလီၤတၢ်မုၢ်ကနီၤ တဲဝဲဒၣ်လၢ ဘၣ်မနုၤအဃိလၢတၢ်ဃုဂၤန့ၣ် ဘၣ်တဲလၢ IDF သုးနီၤ အံၣ်စရ့လးသုးလူၤဝဲလီၤ ခးဘၣ်ခးသံဘၣ်ဝဲဒၣ်လဲၣ်န့ၣ် က့ၤကွၢ်ဝဲဒၣ်လၢအပူၤကွံာ် အံၣ်စရ့လးလဲၤထုးထီၣ်န့ၢ်ဝဲဒၣ်ပှၤ hostage လွံၢ်ဂၤ ဒီးဖဲန့ၣ်ခးလိာ်သးဒီး Hamas လၢ တၢ်ဒုးပျီ တၢ်ဒုးပျီမ့ၢ်ဘၣ် ခးလိာ်သးဒီး ဖဲလၢလဲၤထုးဂုာ်ကျဲးစၢးလဲၤဂုာ်ထုးထီၣ်ဝဲဒၣ် hostage န့ၣ် အဖၢမုၢ်န့ၣ်နီၤ ထုးထီၣ်ဝဲန့ၢ်ယဲၢ်ဂၤဒီးခးလိာ်သးအဖၢမုၢ်န့ၣ် hostage လၢအဝဲဒၣ်တၢ်ဖီၣ်ဃာ်န့ၣ် သံဝဲဒၣ်လၢတၢ်ခးလိာ်သးအဖၢမုၢ်န့ၣ်သၢဂၤ ဘၣ်ဒီးလၢအပူၤကွံာ်န့ၣ်နီၤ အံၣ်စရ့လးလဲၤဝဲနုာ်လီၤ strike ဝဲဒၣ် air strike ဝဲဒၣ်ဒီးကူၣ်သံဝဲဒၣ် Hamas ခိၣ်နၢ်သ့ၣ်တဖၣ်န့ၣ် ဘၣ်သံဃုာ်စ့ၢ်ကီး အမ့ၣ်ပိၢ်သ့ၣ်တဖၣ်န့ၣ် လီၤတဲာ်ဘၣ်ဃုာ်စ့ၢ်ကီးဝဲဒၣ်ဒီး အပှၤ ကဲလဲၣ်ပတဲလဲၣ် အနီၢ်ကစၢ်ထံဖိကီၢ်ဖိနၢ်ဝဲန့ၣ် အတပာ်ဖျါဘၣ် တဲဝဲဒၣ်ကဲန့ၣ်မ့ၢ်နီၤ လၢ Hamas တခီပၤတဲဝဲဒၣ်ကဲန့ၣ် တဲဝဲဒၣ်ကဲန့ၣ် ဒီး အဃိသတးန့ၣ်ဒီး အဝဲလၢ Hamas န့ၣ် တဲဝဲဒၣ်လၢပှၤသံအကတၢၢ်ဃုဂၤန့ၣ် မ့ၢ်ဝဲဒၣ်လိၣ်ဝဲဒၣ်လၢအံၣ်စရ့လးအသုး မ့ၢ်လိၣ်ဝဲဒၣ်လၢအံၣ်စရ့လးအသုး လဲၤဝဲနုာ်လီၤခးတၢ်ဒီး အံၣ်စရ့လးအကီၢ်ခိၣ်န့ၣ် တဆဲးလီၤမံၤလၢကမၤဝဲဒၣ် ceasefire ဘၣ်န့ၣ်လီၤ. အနီၢ်ကီၢ်ဒ်သိးပတဲန့ၣ်မ့ၢ်နီၤ ယဲယၤစံးဝဲနာ်က့လိၣ်က့ၤ အဝဲကဲအဲၣ်ဒိးဝဲဒၣ်လၢပှၤကဘၣ်ဆဲးလီၤမံၤတၢ်တခါန့ၣ်ဒီးပှၤတဆဲးလီၤဘၣ် မ့ၢ်ဧါ Netanyahu တဆဲးလီၤဘၣ် မ့ၢ် အဃိ Netanyahu တဆဲးလီၤဘၣ် တဆဲးလီၤဘၣ် ဒီးထံဖိကီၢ်ဖိဒီး ဆီၣ်သနံးဝဲဒၣ်လၢ ဆဲးလီၤ ဆဲးလီၤ ဘၣ်ဆဲးလီၤ အဃိန့ၣ် ကဲကီၢ်ခိၣ်ဂၤန့ၣ် နာ်က့မ့ၢ်နီၤ ဘၣ်မၤစၢၤလၢသ့ၣ်ညါ ယဲမ့ၢ်ယဲယမၤတဘၣ်လၢၤဘၣ် အဃိန့ၣ် ကွၢ်တကပၤဒီးလၢထံဖိကီၢ်ဖိအတၢ်လဲၤကျဲဆူမဲာ်ညါ တၢ်ပူၤဖျဲး တၢ်ထူၣ်ဖျဲးလၢကုၢ်အလီၢ် တၢ်ထူၣ်ဖျဲးလၢဒုၣ်ဒါသ့ၣ်တဖၣ်အဂီၢ်ဒီး ကဘၣ်မၤဝဲက့ၤ ဒီးကွၢ်ကတပၤဒီးထံဖိကီၢ်ဖိလီၢ်ကီၢ်က့ၤဝဲဒၣ်ပှၤလၢတၢ်ဖီၣ်ဒီးသ့ၣ်တဖၣ်ဒီး ကဘၣ်ဆဲးလီၤမံၤ တၢ်ဒုးဝံၤ အန့ၣ်န့ၣ် ပတဲကဲ baby တၢ်မၤလီၤ တၢ်မၤစ့သ့ၣ်တဖၣ်န့ၣ် အဝဲအကဲဝဲဒၣ် တၢ်မၤသ့ၣ်တဖၣ်န့ၣ် ပိၢ်စၢ်ဒ်သိးလၢပတဲလဲၣ် အကဲဒ်သိးလၢ baby တၢ်ဆိကမိၣ်လီၤမ့ၢ်နီၤ နမ့ၢ်ကွၢ်ဒ်သိးလၢအဝဲအယံာ်ထၢဒ်န့ၣ် နကဘၣ်မၤဒ်သိး Netanyahu မၤဝဲန့ၣ်လီၤမ့ၢ်နီၤ ဆဲးလီၤတသ့ဘၣ် ဒုၣ်ဒါဒီး နကလူၤမၤသံအီၤဒီးဘျီဝဲဒီး နကဘၣ်ပာ်မူဒီးလၢ နကဘၣ်လဲၤအၢၣ်လီၤဒီးနတမၤသံဘၣ် ဒီးဖဲန့ၣ် ဖုအုၣ်တအိၣ်တၢ်တအိၣ်ဘၣ်ဝံၤအလီၢ်ခံန့ၣ် တနံၤညါပနၢ်ဟူဘၣ်လၢတၢ်ကစီၣ်ပာ်ဖျါဝဲဒၣ်လၢ ကီၢ်အမဲရကၤထုးထီၣ်ဝဲဒၣ် statement ထုးထီၣ်ဝဲဒၣ်လံာ်လၢလူၤဖီၣ်ဝဲဒၣ်ပှၤယဲၢ်ဂၤနီၤ, ဟါမၢ်အခိၣ်ယဲၢ်ဂၤ, ဟါမၢ်အခိၣ်ယဲၢ်ဂၤန့ၣ် ပၣ်ဃုာ်ဝဲဒၣ်ဒီးယဲၢ်ယၤစံဝါနီၤ, ဟါမၢ်အခိၣ်ယဲၢ်ဂၤန့ၣ် ပၣ်ဃုာ်ဝဲဒၣ်ဒီးယဲၢ်ယၤစံဝါန့ၣ်လီၤ. ဒီးအဝဲတရၢဟီဒုးကိးအမံၤတဘၣ်ဘၣ်နီၤ, ပတဲတ့ၢ်မးလၢအဘၣ်ထွဲဘၣ်ဃးဝဲဒၣ်ဒီးလၢ October 7 သီ တၢ်ဝဲနုာ်လီၤခးဝဲဒၣ်အံၣ်စရ့လးန့ၣ်အဝဲန့ၣ် ဖီၣ်န့ၢ်ဝဲဒၣ်ပှၤဂၤ200 ဘျဲၣ် ဒီးပှၤသံဝဲဒၣ် 1000 ဘျဲၣ်နီၤ, ပှၤသံဝဲဒၣ်ဖဲနံၤအဝဲန့ၣ် 1000 ဘျဲၣ်မ့ၢ်ဧါ, ပၣ်ဃုာ်ဝဲဒၣ်ဒီး ကလုာ်ဒူၣ်ဝဲလဲၣ် sorry, ပၣ်ဃုာ်ဝဲဒၣ်ပှၤထံကီၢ်ဂၤဖိက့ၤ အံၣ်စရ့လးဖိက့ၤ အမဲရကၤ Germany အဲကလံး ပၣ်ခဲလၢာ်လီၤ. ဒီးဖဲဖဲန့ၣ် နံၤဝဲန့ၣ် က့ၤကၠီၤဖီၣ်ဝဲဒၣ်ပှၤကညီ 200 ဘျဲၣ် 241 ဂၤဟီ 250 something ဖဲဖဲန့ၣ်မ့ၢ်နီၤ. ဒီးအဃိသတးန့ၣ်ဒီး ပှၤလၢအနံၤဝဲန့ၣ် တၢ်ကိၢ်ထီၣ်ဖးလီၤ ပှၤလၢအကူၣ်ထီၣ်တၢ်မ့ၢ်ဂ့ၤ ပှၤလၢအဃုစၢၤစုဝဲၤမ့ၢ်ဂ့ၤ ပှၤလၢအဖျဲတၢ်ဒုးနံၤဝဲန့ၣ်မ့ၢ်ဂ့ၤန့ၣ် အဘၣ်ထွဲဝဲဒၣ်ပှၤယဲၢ်ဂၤမ့ၢ်နီၤ. အဘၣ်ထွဲဝဲဒၣ်လၢပှၤယဲၢ်ဂၤန့ၣ် အမဲရကၤထုးထီၣ်ဝဲဒၣ်လံာ်လၢမ့ၢ်ထံၣ်န့ၣ်ဖီၣ်, မ့ၢ်ထံၣ်န့ၣ်ဖီၣ်မးတကးဘၣ် ကလူၤဖီၣ်ဝဲပၠးဒံးနီၤ, ကလူၤဟုကလူၤဖီၣ်ဝဲဒၣ်ဒ်န့ၣ်လီၤ. တဲဝဲဒၣ်ကဲန့ၣ် အဃိန့ၣ်လၢအကျါန့ၣ် ပၣ်ဃုာ်ဝဲဒၣ်ဒီးယဲၢ်ယၤစံဝါတဂၤစ့ၢ်ကီးန့ၣ်လီၤ. အဝဲန့ၣ် number one လီၤ. ယဲၢ်ယၤစံဝါန့ၣ် မ့ၢ် number one လၢအမဲရကၤလိၣ်ဘၣ်ဝဲဒၣ်လၢကဘၣ်ဖီၣ်န့ၢ်အီၤန့ၣ်လီၤ. ဘၣ်မနုၤအဃိလဲၣ် နံၤအဝဲန့ၣ် အပၣ်ဃုာ်ဝဲဒၣ်ဒီးပှၤထံဖိကီၢ်ဖိမ့ၢ်နီၤ. အဃိသတးန့ၣ်ဒီး လၢယဲၢ်ယၤစံဝါလိၣ်ဘၣ်ဝဲဒၣ်လၢ အမဲရကၤ ကၠီဒဲး ပှၤလၢအကျဲၤဝဲဒၣ် ceasefire တဖၣ်န့ၣ် ကကဲထီၣ်ဖုအုၣ်ဝဲဒၣ်လၢသးသုတမၤသံအီၤတဂ့ၤန့ၣ် ခဲခဲန့ၣ် အမဲရကၤထုးထီၣ်ဝဲဒၣ်လံာ်လၢလူၤဖီၣ်နီၢ်ကၠီဒံးနီၤ, တဘၣ်တဲလူၤမၤသံတဂ့ၤနီၤ, လူၤဖီၣ်အီၤ, ဖီၣ်မ့ၢ်န့ၢ်ဒီးပှၤကစံၣ်ညီၣ်ဝဲဒၣ်ဒ်သိးလၢအဝဲဒၣ်တၢ်သိၣ်တၢ်သီအသိးန့ၣ်လီၤမ့ၢ်နီၤ. ခီဖျိလၢအဝဲသ့ၣ်န့ၣ် မ့ၢ်ဝဲဒၣ်ပှၤလၢအကူၣ်ထီၣ်တၢ်လၢနံၤအဝဲန့ၣ် ဃုတၢ်စုတၢ်ဝဲၤပာ်ဖှိၣ်မၤသကိးတၢ်မ့ၢ်နီၤ, တၢ်ယဲၢ်ဂၤန့ၣ်န့ၣ် မ့ၢ်ဝဲဒၣ်ပှၤခိၣ်လၢရဲၣ်ကျဲၤတၢ်, တၢ်စုတၢ်ဝဲၤသ့ၣ်တဖၣ်န့ၣ် ဟဲဝဲဒၣ်လၢ Iran ဒီး Hezbollah ပှၤလၢအမၤစၢၤတၢ်ဒီး support တၢ်န့ၣ်လီၤ. အဝဲန့ၣ်န့ၣ်လၢအဝဲဒၣ်တၢ်မၤအသးတၢ်အိၣ်သးမုၢ်မဆါတနံၤညါအံၤ တၢ်ဒုးတၢ်ယၤလၢအံၣ်စရ့လးအပူၤနီၤ, ဆိးဒိၣ်မးစ့ၢ်ကီးသမူသကိးသ့ၣ်, ဒီးပကကွၢ်ဆၢကွၢ် ယဲၢ်ယၤစံဝါ အတၢ်ဘူၣ်တၢ်တီၢ်လၢခံကမၤသးဒ်လဲၣ်, မ့ၢ်အမဲရကၤလူၤဖီၣ်ကန့ၢ်ဧါ, မ့ၢ်အမဲရကၤမၤသံအီၤကန့ၢ်ဧါ, မ့ၢ်အံၣ်စရ့လးမၤသံအီၤကန့ၢ်န့ၣ်လီၤ. အဃိန့ၣ်ဒီး တၢ်မ့ၢ်တဆဲးလီၤမံၤလၢအဂီၢ်ဘၣ်ဒီး တဲဝဲဒၣ်လၢတၢ် ceasefire တကဲထီၣ်ဘၣ်အဃိန့ၣ် အဝဲန့ၣ်တလိၣ်လၢအံၣ်စရ့လးဘၣ်, အလိၣ်ကလီလၢ Hamas လီၤမ့ၢ်နီၤ တမူကီးနီၤ. အဃိန့ၣ် ထံဖိကီၢ်ဖိလၢအံၣ်စရ့လး ထံဖိကီၢ်ဖိသ့ၣ်တဖၣ်န့ၣ် ကဘၣ်ဃုသ့ၣ်ညါတၢ်ဆံၣ်သုနီၤ, ပာ်ဒ့ၣ်ပာ်ကမၣ်ထဲ အကီၢ်ခိၣ်လဲၤလဲၤ တၢ်ဘၣ်တဲက့ၤကဲလဲၣ် တဲက့ၤတသ့လဲၣ်လဲၣ်နီၤ, အဃိကွၢ်က့ၤတကပၤဒီးလၢ အဃိန့ၣ်ဒီး ယဆိကမိၣ်သးလၢ ပှၤအံၣ်စရ့လးဖိ ပှၤယူဖိ တနီၤန့ၣ် အသးပ့ၤနီၣ်က့ၤဝဲဒၣ်အတၢ်စံၣ်စိၤတဲစိၤ, သးပ့ၤနီၣ်က့ၤဝဲဒၣ်တၢ်လီၤစၢၤလီၤသွဲၣ် အတၢ်တူၢ်ဘၣ်ခီၣ်ဘၣ်လၢတဘျီအခါမ့ၢ်နီၤ. ဒီးခဲခဲအံၤန့ၣ် သ့ၣ်ညါလီၤ မုၢ်မဆါတနံၤညါအံၤဟီဒီး တၢ်ဆၢကတီၢ်လဲၤထီၣ်လဲၤထီ တၢ်ကူၣ်ဘၣ်ကူၣ်သ့အိၣ်ထဲ အကူၣ်ဘၣ်ကူၣ်သ့လဲၤလဲၤ အိၣ်ထဲမတၤဒုရၣ်မတၤဒုရၣ်မ့ၢ်ဧါ, အိၣ်ထဲတၢ်ခွဲးတၢ်ယာ်လဲၤလဲၤဖီခိၣ်န့ၣ် အါစုအါဘျီတၢ်ခွဲးတၢ်ယာ်သ့ၣ်တဖၣ်န့ၣ်နီၤ အဒုးသးပ့ၤနီၣ်က့ၤပှၤလၢအပူၤကွံာ်တဘျီအခါ ပဟဲပတၢ်ဟဲလီၤစၢၤ ပတၢ်တူၢ်ဘၣ်ခီၣ်ဘၣ် ပပှၤကလုာ်တၢ်တူၢ်ဘၣ်ခီၣ်ဘၣ်ဒီးခဲခဲအံၤ ပထူၣ်ဖျဲးထီၣ်က့ၤလံဒီး မ့ၢ်ပကမၤဒ်လဲၣ်နီၤ ပအဲၣ်ဒိးဝဲဒၣ်လၢပကလီၤဝဲဒၣ်လၢဒုၣ်ဒါစုပူၤသီတဘျီ အဲၣ်ဒိးက့ၤကဲကုၢ်သီတဘျီန့ၣ် ဘၣ်ဆိကမိၣ်န့ၣ်လီၤ. အဝဲန့ၣ်ကွၢ်စၢၤကွၢ်မ့ၢ်အံၤ ဒွဲၣ်အူထီၣ်တၢ်နီၤ စးဒးပၠး သၢနံၤဆဲးတဲာ်လံနီၤ သၢနံၤဆဲးတဲာ်လံ အဃိန့ၣ် ပကကွၢ်ဒီးစီဆူမဲာ်ညါအီၤ ယကွၢ်တၢ်ဂီၤမးအံၤနီၢ်သးခဲခဲအံၤနီၤ အဝဲတၢ်ခိၣ်လံၤလံၤဂၤအံၤ တၢ်ခိၣ်လံၤလံၤဂၤအံၤ တနံၤညါအံၤန့ၣ် အံၣ်စရ့လးပာ်ဖျါဝဲဒၣ်လၢဝဲန့ၣ်လီၤဒုးတၢ်လၢ Gaza ပူၤန့ၣ် တဲဝဲဒၣ် မၤသံအါထီၣ်ကဒီးဝဲဒၣ် Hamas အခိၣ်အသီတဂၤန့ၣ်လီၤ. တဂၤဃီအခိၣ်လံၤလံၤတၢ်ဂၤအံၤ တၢ်ဂၤဟဲဖျါထီၣ်တၢ်ဂၤမ့ၢ်နီၤ သံဝဲဒၣ်န့ၣ်လီၤ. အဝဲန့ၣ်မ့ၢ်စ့ၢ်ကီးဝဲဒၣ်သုးခိၣ်ဖးဒိၣ်တဂၤလၢဘၣ်ထွဲဘၣ်ဃးဝဲဒၣ်လၢဖျဲဝဲဒၣ်တၢ်ဒုးလၢ Gaza ပူၤ လၢမုၢ်မဆါတနံၤညါအံၤ သံအါထီၣ်ဒီးဝဲဒၣ်အသီတဂၤလံန့ၣ်လီၤ. အဝဲန့ၣ်လၢတၢ်ကစီၣ်ပာ်ဖျါန့ၢ်ပှၤဘၣ်ထွဲဘၣ်ဃးဝဲဒၣ်လၢ အံၣ်စရ့လးတၢ်ဒုးလၢတနံၤညါအံၤအဂီၢ်န့ၣ်လီၤ. ယဆိကမိၣ်သးလၢ ကအိၣ်ဝဲဒၣ်ပူၤပှ့ၤန့ၣ်လီၤနီၤ တအိၣ်လၢၤဘၣ်. ဒီးခဲကအု ပကဟဲထံၣ်လီၤကဒီးသးလၢဘၣ်ဃးလၢတၢ်ဒုးလၢ Ukraine မ့ၢ်ဂ့ၤန့ၣ်လီၤ. တမူတကိးသ့ၣ် ဟါညါအံၤဒီး မ့မ့ၢ်အံၣ်စရ့လးအဂ့ၢ်ဒီးကအိၣ်ဝဲဒၣ်ပူၤပှ့ၤန့ၣ်လီၤနီၤ. ပတဲဘၣ်န့ၣ်လီၤသး တၢ်ဂ့ၢ်တၢ်ပိာ်ထွဲသ့ၣ်တဖၣ်န့ၣ်လီၤ. ယစံးဘျုးဝဲဒၣ်ပှၤကိးဂၤဒဲးလၢဒိကနၣ်တၢ်ကစီၣ် ဘိးဝဲအံၤနီၤ. တၢ်ဘျုးဒိၣ်မးလၢ subscribe မ့ၢ်တ subscribe ဘၣ်ဒီးဝံသးစူၤ ဟ့ၣ်ဂံၢ်ဘါလၢ subscribe နီၤ တူၢ်လိာ်ဒွဲၣ်လိာ်ဖိသုသူဖိ တၢ်ကစီၣ်မ့ၢ်ဟဲလီၤဒီးသုတလဲၤပူၤသုဒ်န့ၣ်လီၤ.